ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိကနၣ်တၢ်ဖိကိးဂၤဒဲး တဟါဒုဒီး ဖဲထံၣ်လိာ်ကဒါဒီးပသးလံ. ဒီးပဟဲထံၣ်လိာ်သးဘၣ်ဒုး အိၣ်ဝဲဒၣ်တဘျုးနံၤတဘျုးဟါနီၤ. ခီဖျိတချုးတဒးဘၣ်အဃိဒီး ဃ့ဝံသးစူၤဘၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးလၢကနၢ်ပၢၢ်ယၤက့ၤနီၤ. အဃိန့ၣ်ဒုး တဟါဒုး တကဟဲတဲနဲၣ်ကဒါက့ၤဒီးသုလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုးဒီး ယဆိကမိၣ်ဒုး ပှၤတနီၤနီၤဒုး လၢအဂီၢ်ဒုးတလီၤပျံၤဘၣ်နီၤ. ဘၣ်သ့ၣ်ဒုးဒီး လၢအဂီၢ်ဒုးကလီၤပျံၤနီၤ. ဒီးလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒုး ပကဒိကနၣ်သကိးကွၢ်ထံနီၤ. ခါဒီးပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုးလၢတဘျီအခါနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်ဒုး အိၣ်သူၣ်အသးလၢကစၢၢ်ခီၣ်ထံးနီၤ. ဒီးသဝီတဖျၢၣ်န့ၣ်ဒုး မုာ်ဒိၣ်မးလီၤ. ဒီးသဝီတဖျၢၣ်န့ၣ်အပူၤန့ၣ်ဒုး ပှၤဟံၣ်ခိၣ်ဒုးတအိၣ်ဝဲဒၣ်အါအါဂီၢ်ဂီၢ်ယံၤဘၣ်နီၤ. ပှၤဟံၣ်ခိၣ်န့ၣ်အိၣ်ဝဲဒၣ်ကၢ်ကိးဖျၢၣ်ယံၤလီၤနီၤ. ဒီးဖဲန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး မ့ၢ်လၢပှၤကဲဒိၣ်ကဲထီယံၤဘၣ်နီၤ. မ့ၢ်ပှၤလၢအဖှီၣ်အယာ်ယံၤလီၤ. အဝဲသ့ၣ်န့ၣ် မၤလၢဂီၤအီၣ်လၢဟါလီၤနီၤ. ဒီးအဝဲသ့ၣ်ဒုး လုၢ်အီၣ်ဝဲသးသမူလၢတၢ်ဖဲးအီၣ်သံၣ်ဖဲးအီၣ်ဃုာ်ယံၤလီၤနီၤ. ဒီးဖဲန့ၣ်ဒုး ဖဲသဝီတဖျၢၣ်န့ၣ်အပူၤန့ၣ်သု ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုး အဝဲကျၢၤဝဲဒၣ်တၢ်အူတၢ်ပီအိၣ်ဝဲဒၣ်အါဒံအါဂၤလီၤနီၤ. ဒီးဖဲန့ၣ်ဒုး ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုး အဝဲသူၣ်မ့တမုာ်သးမ့တမုာ်အသးဘၣ် ကွၢ်လီၤသးမ့တမုာ်ဘၣ်ဒုး ပှၤအဝဲသ့ၣ်န့ၣ် မၤလီၤသးလၢတၢ်အူတၢ်ပီလီၤ. ဒီးဖဲန့ၣ်ဒုး ပှၤသးပှၢ်လၢအလီၤဆီဒုးအိၣ်ဝဲဒၣ်တဂၤယံၤနီၤ. ဒီးဖါတံၢ်တဂၤန့ၣ်ဒုး အဝဲဒုးကျၢၤဝဲတၢ်အူတၢ်ပီန့ၣ် အါအါဂီၢ်ဂီၢ်ယံၤလီၤနီၤ. တကးဒံးဘၣ်န့ၣ် အဝဲဒုးကျၢၤဝဲဒၣ်တၢ်ကိးမံၤဒဲးလီၤနီၤ. ဒီးပှၤလၢအသဝီတဖျၢၣ်န့ၣ်အပူၤန့ၣ်နီၤ, ဒီးပှၤလၢအဒံၣ်အဖိမ့ၢ်တအိၣ်ဆူၣ်အိၣ်ချ့ဘၣ်ဆၢကတီၢ်န့ၣ်ဒုး ပှၤလဲၤကိးဝဲဒၣ်ဖါတံၢ်တဂၤန့ၣ်နီၤ. ဖါတံၢ်တဂၤန့ၣ်ဒုး အဝဲဟဲဘှီဝဲဒၣ်ပှၤကညီနီၤ. ဟဲဘှီဝဲဒီးအတၢ်န့ၣ်ဘျါညီယံၤလီၤနီၤ. တဘၣ်မနုၤအဃိလဲၣ် တၢ်အဝဲတၢ်အူတၢ်ပီဂ့ၤယဲနီၤ. အတၢ်အူတၢ်ပီဂ့ၤအဃိန့ၣ်ဒုး အဝဲဟဲဘှီပှၤဖိဒံဖိသၣ်ဒီးအတၢ်န့ၣ်ဒုးဘျါယံၤလီၤနီၤ. တုၤမ့ၢ်အဝဲဘှီပှၤဖိမ့ၢ်ဘျါလီၤဒုး ပှၤဟ့ၣ်ဒုးလီၤဝဲစုဘူးခီၣ်လဲတစဲးတမှဲးယံၤန့ၣ်, ပှၤဟ့ၣ်ဒုးလီၤဒုးတအါတဂီၢ်ယံၤဘၣ်နီၤ. ပှၤဟ့ၣ်ဒုးလီၤဒုး စဲးဖိယံၤလီၤနီၤ အတၢ်န့ၣ်. ဘၣ်မနုၤအဃိလဲၣ်န့ၣ် တၢ်သဝီပူၤန့ၣ်အီၤဒုး ပှၤကမၤအီၣ်မုၢ်ကျိၤဝဲၤကွာ်ဂုၤအဂၤဟီတအိၣ်ဒီး အိၣ်ဝဲပှၤဖဲးအီၣ်သံၣ်ဖဲးအီၣ်ဃုာ်လီၤဒုး ပှၤဃုကျိၣ်ဃုစ့တဘၣ်ယံၤဘၣ်. ဒီးအဝဲလဲၤဘှီန့ၢ်ပှၤဖိဒီးပှၤဟ့ၣ်ဒုးအီၤဒုးတစဲးတမှဲးယံၤလီၤနီၤ. ပှၤဒံၣ်ဂၤဖိမ့ၢ်ဆိးက့ထီၣ်လၢခံတဂၤလၢ်လၢ်နီၤ, ပှၤလဲၤကိးဝဲဒၣ်ဖါတံၢ်တဂၤန့ၣ်လီၤ. ဒီးဖါတံၢ်တဂၤန့ၣ်ဒုး အဝဲဟဲဘှီဝဲဒီးအတၢ်န့ၣ်ဘျါယံၤလီၤနီၤ. ဒီးအတၢ်န့ၣ်ဒုး ပှၤဟ့ၣ်ဒုးလီၤခီဖျိစုဘူးခီၣ်လဲတအါဘၣ်အဃိန့ၣ်ဒုး ပှၤ အဝဲဒုး အသးအိၣ်ဒုးသူၣ်တမုာ်သးတမုာ်ယံၤဘၣ်နီၤ. အဲၣ်ဒိးလီၤကီဝဲဒၣ်လၢ ကမၤန့ၢ်စ့အါအါယံၤလီၤနီၤ. ဒီးဖဲန့ၣ်ဒုး အသးအိၣ်ဒုး အတၢ်လီၤပာ်သ့ၣ်တဖၣ်န့ၣ်ဒုး ဟဲအိၣ်ထီၣ်လံနီၤ. တုၤမ့ၢ်အတၢ်လီၤပာ်သ့ၣ်တဖၣ်န့ၣ် ဟဲအိၣ်ထီၣ်တဘျီဒုး ဖဲလီၤဒုး အဝဲသူၣ်က့ၣ်သးက့ၣ်ထီၣ်လီၤ. တုၤမ့ၢ်သူၣ်က့ၣ်သးက့ၣ်အီၤလီၤဒုး ဖဲသဝီပူၤန့ၣ်နီၤ, တုၤလၢပှၤမ့ၢ်သံတဂၤလၢ်လၢ်နီၤ, အဝဲလဲၤဟံးန့ၢ်ဒၣ်ပှၤစုမ့ၢ်ပှၤခီၣ်မ့ၢ်ပှၤခိၣ်ဆူၣ်လီၤဒုး အဝဲက့ၤဘုၣ်ဘၣ်ဝဲဒၣ်လၢအဟံၣ်န့ၣ်. တုၤမ့ၢ်က့ၤဘုၣ်ဘၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး အတၢ်ယံာ်ထီၣ်ယံာ်လီၤဒုး တၢ်ကဲထီၣ်က့ၤလၢတၢ်ဝံတၢ်နါနီၤ. ကဲထီၣ်တၢ်ဝံတၢ်နါလီၤဒုး အဝဲမ့ၢ်လဲၤဘှီပှၤကညီတဂၤတဂၤနီၤ. ပှၤတၢ်န့ၣ်ဒုး ဖဲန့ၣ်ခါဘုၣ်ဝဲဆၣ်ဂ့ၤဒီးအတၢ်မၤစၢၤအီၤယ့နီၤ. ဖဲန့ၣ်ဒုးဒီး အဝဲမ့ၢ်လဲၤဘှီအီၤလီၤဒီး အတၢ်န့ၣ်ဒုး ပှၤဖိန့ၣ်ကိညၢ်ချ့မးလီၤနီၤ. တကးဒံးဘၣ်န့ၣ် တုၤလၢပှၤသးပှၢ်သ့ၣ်မနၤနီၤ, အဝဲမ့ၢ်လဲၤကျဲအီၤန့ၢ်ပှၤကသံၣ်တခွးဖိသ့ၣ်မနၤန့ၣ် ပှၤအတၢ်န့ၣ်ဘျါလီၤနီၤ. ဖဲလီၤဒုးဒီး ပှၤဟ့ၣ်ဒုးအီၤစုဘူးခီၣ်လဲနီၤ, ပှၤအဝဲဃ့ဝဲဒၣ်အါထီၣ်လံနီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲဘုၣ်ဒီးတၢ်ဝံတၢ်နါအဃိန့ၣ်ဒုး လၢအဃ့တၢဒီးပှၤဘၣ်ဟ့ၣ်ဒုးအီၤတၢလီၤနီၤ. ပှၤတၢ်န့ၣ်ဒုး ယံာ်ထီၣ်ယံာ်လီၤဒုး အဝဲန့ၣ် မ့ၢ်နၢ်ဟူဝဲဒၣ်ဒ်သိးပှၤစၢၢ်လီၤကီၤသ့ၣ်မနၤနီၤ, အဝဲလဲၤဟံးန့ၢ်ဝဲဒၣ် ပှၤလံၤမ့ၢ်ဂ့ၤနီၤ, ပှၤမ့ၢ်စၢၢ်လီၤလၢပျံၤဂ့ၤ, ပှၤမ့ၢ်စၢၢ်ထဲကူသ့ၣ် လၢတၢ်က့သ့ၣ်မနၤနီၤ, အဝဲလဲၤဟံးန့ၢ်ဝဲလီၤဒုး အဝဲက့ၤပာ်ဃာ်ဝဲဒၣ်လၢအဟံၣ်န့ၣ်, က့ၤပာ်လီၤဒုးက့ၤဘုၣ်ဃာ်ဝဲနီၤ. ပှၤတၢ်န့ၣ်ဒုး ယံာ်ထီၣ်ယံာ်လီၤဒုး အတၢ်န့ၣ်ဒုး အတၢ်အဘုၣ်အတၢ်ဝံတၢ်နါသ့ၣ်တဖၣ်နီၤ, အတၢ်ဟးပိာ်ခံထီဘိလီၤနီၤ. ဒီးမ့ၢ်လဲၤဝဲဒၣ်လၢပှၤဟံၣ်တဖျၢၣ်လၢ်လၢ်နီၤ, အတၢ်ဟးပိာ်ခံနီၤ. အတၢ်ဟးပိာ်ခံလီၤဒုး ဖဲန့ၣ်ဒုး မ့ၢ်အကစၢ်ဒုးသ့ၣ်ညါဝဲနီၤ. အကစၢ်သ့ၣ်ညါလီၤဒုး အဝဲဒုးကျဲအီၤန့ၢ်ပှၤကသံၣ်သ့ၣ်မနၤန့ၣ် ပှၤဝဲအီၣ်ဘျါချ့မးလီၤနီၤ. ဖဲန့ၣ်ဆၢကတီၢ်ဒုး တၢ်ဝံတၢ်နါသ့ၣ်တဖၣ်န့ၣ်ဒုး အဝဲဘုၣ်အီၣ်ဝဲဆၣ်န့ၣ် ဂ့ၤဂ့ၤဘၣ်ဘၣ်အဃိန့ၣ်ဒုး အတၢ်ပိာ်ခံလၢအဂ့ၤဂ့ၤဝါဝါယံၤလီၤနီၤ. ပှၤတၢ်န့ၣ်ဒုး ယံာ်ထီၣ်ယံာ်လီၤဒုး အတၢ်ဝံတၢ်နါသ့ၣ်တဖၣ်နီၤ, ဒီးဘုၣ်ဃာ်ဝဲဒၣ်လၢဟံၣ်ဃီဒုး ဖးအါဖိညါန့ၣ်ဧၢ, ဘုၣ်ဃာ်ဝဲဒၣ်လၢဟံၣ်အဃီဖးအါလီၤဒုး ဖဲလီၤဒုး ပှၤတဘျီတခီၣ်နီၤ လၢအဟံၣ်န့ၣ် ပှၤလဲၤကိးန့ၣ်, ပှၤလဲၤကိးလီၤဒုး ပှၤအကစၢ်မ့ၢ်တအိၣ်ဘၣ်န့ၣ်ဒုးနီၤ ပှၤလၢအဟံၣ်ပူၤန့ၣ်, ပှၤထီၣ်ဖုလီၤသီၣ်မးကျိၤကျါကျိၤကျါလၢဟံၣ်ပူၤနီၤ. ပှၤတကးဒံးဘၣ်န့ၣ် ပှၤတဲဒၣ်သီၣ်ညါနံၤနူနံၤနူနီၤ. ပှၤဖဲလီၤဒုးဒီး ပှၤလၢအလဲၤကွၢ်သ့ၣ်တဖၣ်န့ၣ်ဒုး ဟဲက့ၤစံၣ်တလ့ၢ်ဝဲလီၤ. ဘၣ်မနုၤအဃိလဲၣ်န့ၣ် တၢ်အကစၢ်တကိးဆၢတၢ်ဒီး နၢ်ဟူဝဲဒၣ်လၢပှၤဖုလီၤသီၣ်လၢဟံၣ်ပူၤတကးဒံးဘၣ်န့ၣ် ပှၤတဲဒၣ်သီၣ်လီၤဒီး ပှၤလဲၤကိးတၢ်ကျါန့ၣ်ဒုး အဝဲက့ၤစံၣ်လီၤနၤ. ဘၣ်မနုၤအဃိလဲၣ် ခီဖျိလၢပှၤလဲၤကိးန့ၣ် ပှၤလိၣ်ဘၣ်အီၤ ပှၤကမၢလဲၤကျဲန့ၢ်ပှၤကသံၣ်ကပၢ်သ့ၣ်နီၤ. တကးဒံးဘၣ်န့ၣ် လဲၤကွဲန့ၢ်ပှၤဝံပှၤကလၤန့ၣ်သ့နီၤ. ဒီးဖဲလီၤဒုးဒီး ပှၤအါဒံအါဂၤဖဲဒူဖိသဝီပူၤန့ၣ်သ့နီၤ, တဲလိာ်သးလံ ပှၤတဲညါအု ပှၤတဲဟံၣ်တဖျၢၣ်န့ၣ် ပလဲၤတဘူၣ်ဘၣ်နီၤ အကစၢ်မ့ၢ်တအိၣ်ဘၣ်ဒီး, ဘၣ်မနုၤအဃိလဲၣ်န့ၣ် ပှၤအကစၢ်တအိၣ်ဘၣ်န့ၣ် လဲၤကိးန့ၣ် နၢ်ဟူဖဲပှၤတဲဒၣ်သီၣ်လီၤနီၤ. တထံၣ်အကစူၤကစၢ်တၢ်နီတမံၤမံၤဘၣ်. ပှၤတဲလိာ်သးယံာ်ထီၣ်ယံာ်ထီၣ်လီၤဒီး အါဒံအါဂၤလီၤဒီး ပျံၤတၢ်ယဲနီၤ. ဖဲလီၤဒုး မ့မ့ၢ်လၢအကစၢ်အိၣ်ဒီးဆၢကတီၢ်ဒုးနီၤ, အကစၢ်ဟးဖဲလဲၣ်ဟးဟးန့ၣ် အဝဲဟးပိာ်ဝဲအခ့တၢ်ဘုၣ်အီၣ်ဝဲဆၣ်ဂ့ၤဂ့ၤဝါဝါနီၤ. ဘုၣ်အီၣ်ဝဲဆၣ်ဂ့ၤလီၤဒုးဒီး အတၢ်န့ၣ်ဒုး ဖဲန့ၣ်တခါဒီး အတၢ်ဝံတၢ်ကလၤလီၤန့ၣ်ဒုး သူၣ်ဂ့ၤသးဝါလီၤ. ဒီးအကစၢ်မ့ၢ်လဲၤဘှီဘှီညီတဂၤတဂၤန့ၣ် အဝဲလဲၤပိာ်ဝဲအခံဒီး မၤဂ့ၤမၤဝါဝဲလီၤနီၤ. ပှၤတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဘၣ်ဒီး အကစၢ်ဒီးဘုၣ်အီၣ်ဝဲဆၣ်ဒီး တဂ့ၤလီၤဒိၣ်ဒိၣ်ဘၣ်. တုၤမ့ၢ်ဘုၣ်အီၣ်ဝဲဆၣ်တဂ့ၤလီၤဒိၣ်ဒိၣ်ဘၣ်လီၤဒီး ပှၤဖဲလီၤဒီး အဝဲ အတၢ်ဝံတၢ်ကလၤသ့ၣ်တဖၣ်နီၤ သူၣ်က့ၣ်သးက့ၣ်အီၤယလံ. တုၤမ့ၢ်သူၣ်က့ၣ်အီၤသးက့ၣ်လီၤဒီး အဝဲသီယါလၢဟံၣ်ပူၤလဲၤကိးယလဲၣ်နီၤ. အကစၢ်အိၣ်မ့ၢ်ဂ့ၤတအိၣ်မ့ၢ်ဂ့ၤနီၤ သနာ်က့ဒီးအကစၢ်အိၣ်ဒီး အဝဲ တဂဲၤပျုၢ်ထဲထဲန့ၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အကစၢ်ဒီး ခီဖျိနၢၤဝဲတၢ်အူတၢ်ပီအဃိန့ၣ်ဒုးဒီး အဝဲမၤဝဲတၢ်အူတၢ်ပီလီၤဒီး အတၢ်န့ၣ်တသီၣ်သဲထဲန့ၣ်တၢ်ယဘၣ်နီၤ. မ့မ့ၢ်လၢအကစၢ်တအိၣ်ဘၣ် အကစၢ်မ့ၢ်ဟးလၢပှၤဒၢးမ့ၢ်ဂ့ၤနီၤ အကစၢ်မ့ၢ်လဲၤလၢသံၣ်လဲၤလၢဃုာ်လဲၤလၢပှၢ်ဝဲမ့ၢ်ဂ့ၤဒီး ပှၤအတၢ်တဒူၣ်န့ၣ်ဒုးတလိၣ်တဲဘၣ်ဟီနီၤ. မ့မ့ၢ်လၢမုၢ်နၤခီဆၢကတီၢ်နီၤ ပှၤလၢဟံၣ်အိၣ်ဘူး ဖဲဖါတံၢ်တဂၤန့ၣ် ဟံၣ်ခိၣ်ဟံၣ်ဃၢၤဟံၣ်ကပၤလၢ်န့ၣ်သုနီၤ. ပှၤတၢ်တဒူၣ်န့ၣ်ဒုး အဝဲဂဲၤပျုၢ်ကိးပသူမးနီၤ. ပှၤဝဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒုးနၢ်ဟူလီၤဒီး အဝဲဆိကမိၣ်မ့ၢ်မနုၤဒ်လဲၣ်နီၤ. သနာ်က့ဒီးပှၤလဲၤကွၢ် ပှၤလဲၤကွၢ်တဘူၣ်ယဘၣ်နီၤ. ပှၤဖဲလီၤဒီး အတၢ်န့ၣ်ဒုးယံာ်ထီၣ်ယံာ်ထီၣ်လီၤဒီး ပှၤအိၣ်ဖဲပှၤအဟံၣ်ခိၣ်ဟံၣ်ဃၢၤသ့ၣ်တဖၣ်နီၤ တဲလိာ်သးလံနီၤ. အံၤဒုးပဘၣ်ပျီဟံၣ်လီၤ. ပမ့ၢ်တပျီဟံၣ်ဘၣ်ဒီး ယံာ်ယံာ်ဒီး တၢ်တဒူၣ်အံၤဒုးကဟဲတုၤဘၣ်ဖုးလၢပဟံၣ်နီၤ. ပှၤဖဲလီၤဒီး ပှၤတဲလိာ်သးအါဒံအါဂၤ သနာ်က့ဒီး ပှၤတနီၤနီၤဒီး အသူၣ်အသးဒီး အသဒံဂ့ၤယဲနီၤ. အဝဲသ့ၣ်ဒီးတဲဝဲအဟဲမ့ၢ်ဘူၣ်ဟဲထံၣ် ကမၤသံတထံၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ပှၤလဲၤတဲပၠးန့ၢ်ဒၣ်အကစၢ်ယဲတနီၤနီၤနီၤ. ပှၤတဲအီၤလၢ နဘုၣ်ဒၣ်တကျါဒုးဘၣ်ဒီး တဂ့ၤဘၣ်နီၤ. ဘၣ်မနုၤအဃိလဲၣ်န့ၣ် နကစၢ်တအိၣ်ဘၣ်ဆၢကတီၢ်န့ၣ်ဒုး အဝဲသူၣ်ဂဲၤဖးခူဝဲဒၣ်လၢနဟံၣ်ပူၤလဲၤကိးနီၤ. ပှၤဝဲတဲညါက့ဒီး အကစၢ်ဒီးတဲဝဲဒၣ် အၢ တလိၣ်ကိၢ်ဘၣ်နီၤ, တလိၣ်သူၣ်ပျံၤသးပျံၤဘၣ်, အိၣ်ဝဲဒၣ်ဂ့ၤဂ့ၤဝါဝါလီၤနီၤ. ပှၤဖဲလီၤဒီး ပှၤလၢအတဖးသီသ့ၣ်တဖၣ်နီၤ ဖါတံၢ်တဂၤန့ၣ် ပှၤလၢအကျၢၤတၢ်အူတၢ်ပီဒ်သိးသ့ၣ်တဖၣ်န့ၣ်သုနီၤ, ပှၤတဲအီၤယဲလီၤ, ပှၤတဲအီၤ ဒီးဒိၣ်ဖု ဒီးနဘုၣ်ဒၣ်ဒီးတဂ့ၤတဝါဘၣ်နီၤ, အဃိန့ၣ်ဒုး တလိၣ်ဘုၣ်ဘၣ်နီၤ, မ့ၢ်သ့န့ၣ်ဒုး နလဲၤဆှၢက့ၤအီၤလၢအလီၢ်အကျဲနီၤ. ပှၤဝဲတဲညါက့ဒီး အဝဲတကနၣ်ဘၣ်နီၤ, တကနၣ်ဘၣ် တကနၣ်ဃုာ်ဝဲညီဘၣ်. ပှၤတဲအီၤလၢအဂ့ၤသ့ၣ် အဝဲဒုး ကွၢ်ဒီးပှၤနၢ်ဟူဝဲန့ၣ် ပှၤတဲအီၤလၢလီၤဃၣ်တဂ့ၤဘၣ်လီၤနီၤ. ပှၤဝဲထံၣ်ကမၣ်ဘၣ်ပှၤကညီန့ၣ်နီၤ. ပှၤသနာ်က့ဖဲလီၤဒုးဒီး ပှၤတနီၤနီၤဒုးတတဲဃုာ်လီၤက့ဘၣ်နီၤ. အတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒီး ပှၤအတၢ်ဝံတၢ်ကလၤသ့ၣ်တဖၣ်န့ၣ်ဒုး ဟးဝဲဒၣ်လၢသဝီပူၤလံတဘျီန့ၣ်ဒုး တၢ်ဘုၣ်လီၤဝဲဆၣ်ဒီး တဂ့ၤတဝါလီၤအါအါဘၣ်အဃိနီၤ. ဘုၣ်လီၤဆၣ်ကဲဒၣ်ဘုၣ်လီၤဝဲမုာ်မုာ်ဘုၣ်ဘုၣ်မုာ်ဘၣ်ဒီးဝံၤအဃိန့ၣ်ဒုး အတၢ်န့ၣ်ဟးဃုအီၤဒၣ်လီၤ. တုၤမ့ၢ်လၢဟးဃုအီၤဒၣ်လီၤဒီး ပှၤတဘျီန့ၣ်ဒုး အဝဲဟးထီၣ်ဝဲဒၣ်ပှၤဖိသၣ်သ့ၣ်တဖၣ်နီၤ. ဟးထီၣ်ဝဲဒၣ်ပှၤဖိသၣ်လီၤဒီး အပှၤဖိသၣ်တဖၣ်န့ၣ်ဒုး တနီၤနီၤဒုး တၢ်တဲတၢ်တသ့ဒီး တဲတၢ်သ့ဘၣ်လီၤဒီး ဟီၣ်ဟီၣ်ကိးကိးဝဲန့ၣ်, ပှၤဟီၣ်တနီၤနီၤဒုး ဟီၣ်ဟီၣ်ဟီၣ်တုၤလၢအသံလီၤနီၤ. တနီၤနီၤဒုးဒီး အတၢ်န့ၣ်ဒုး ဟီၣ်ဟီၣ်ဟီၣ်တသံက့ဘၣ်နီၤ. ဒီးဖဲလီၤဒုး တၢ်ဝံတၢ်နါထီၣ်ဒၢးလီၤဒီး အဝဲသ့ၣ်လၢအဂီၢ်ဒုးမၤတပ့ၤက့ဘၣ်ယဆိကမိၣ်ဒုးနီၤ. ဒီးဖဲလီၤဒုး မ့မ့ၢ်လၢပှၤသးပှၢ်သ့ၣ်တဖၣ်နီၤ ပှၤသးပှၢ်သ့ၣ်တဖၣ်န့ၣ်အီၤဒုး အတၢ်န့ၣ်ဒုး ဒ်သိးပှၤအိၣ်ဆူၣ်အိၣ်တချ့တဖၣ်န့ၣ်သုနီၤ. ဒီးအဝဲအတၢ်ဝံတၢ်နါမ့ၢ်လဲၤထီၣ်န့ၣ်ဒုး ဖဲဝဲလီၤဒုးဒီး ပှၤလဲၤကိးဝဲဒၣ်အကစၢ်န့ၣ်, ပှၤလဲၤကိးကစၢ်လီၤဒုးဒီး ဖဲလီၤဒုးအကစၢ်သနာ်က့ဒီး ဟဲက့ၤမၤလီၤဝဲဒၣ်လၢတၢ်အူတၢ်ပီန့ၣ်ဒုး အတၢ်န့ၣ်လီၤမၢ်ယံလီၤနီၤ. ဒီးဖဲလီၤဒုး ပှၤအတၢ်န့ၣ်ဒုး ဖဲပှၤဒူသဝီသ့ၣ်တဖၣ်နီၤ, ဒီးပှၤလၢအကျၢၤတၢ်အူတၢ်ပီဖါတံၢ်သ့ၣ်တဖၣ်န့ၣ်ဒုး ပှၤတဲဒၣ်အံၤဒုး ဘၣ်သ့ၣ်ဒုးတပ့ၢ်လီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဝံတၢ်နါသ့ၣ်တဖၣ်ဒုး အဝဲဟးထီၣ်ဝဲဒၣ်ပှၤဖိဒံဖိသၣ်အမုၢ်လံၤမုၢ်ဘှၢ်လၢ အဒံၣ်ဆံးဖိဆံးသ့ၣ်တဖၣ်န့ၣ်အါမးနီၤ. အဃိန့ၣ်ဒုး မ့ၢ်ပအိၣ်ကဘူးဒံးအသဝီတဖျၢၣ်အံၤ မ့ၢ်ပကဘၣ်ပျီလီၤဧါ. ဘၣ်မနုၤအဃိလဲၣ်န့ၣ် အကစၢ်ဒုးထံၣ်ဝဲမ့ၢ်တန့ၢ်ဘၣ်ဒုး ဘၣ်သ့ၣ်ဒုး အတၢ်ဝံတၢ်ကလၤသ့ၣ်တဖၣ်ဒုး အဝဲကဟးထီၣ်သးသဝီတဖျၢၣ်ဒုးကပှဲၤနီၤ. အဃိန့ၣ်ဒုး အဝဲသ့ၣ်တဲလီၤဝဲသးကဒဲကဒဲန့ၣ်, တဲဒၣ်အံၤဒုး မ့ၢ်ပကဘၣ်အိၣ်လၢသဝီတဖျၢၣ်ပူၤဧါ ပကဘၣ်ပျီလီၤဧါနီၤ. ပှၢ်ဖဲလီၤဒုးဒီး ပှၤလၢအဝဲကျၢၤတၢ်အူတၢ်ပီဒိၣ်ဒိၣ်သ့ၣ်တဖၣ်ဒုးတဲလီၤဝဲသးန့ၣ်, အါတဲ ပကအိၣ်ခိးကွၢ်အိၣ်ခိးကနၣ်ဝဲယါနီၤ, မ့ၢ်ကလဲၤသးကမၤဂ့ၤအသးဒ်လဲၣ်ဒုးနီၤ. ဒီးခါဆူညါဒုး မ့ၢ်မၤအီၣ်သးရၤန့ၣ်ဒုး ပကဘၣ်တဲအကစၢ်အံၤလီၤနီၤ. ပှၢ်ဖဲလီၤဒုးဒီး အတၢ်န့ၣ်ဒုး ဖဲအဃူထီၣ်သါလီၤဆၢကတီၢ်ဒုးဒီး အကစၢ်က့ၤဘုၣ်လီၤက့ၤဝဲအဆၣ်လၢအဂ့ၤဘၣ်လီၤဒုးဒီး အတၢ်န့ၣ်အိၣ်ကီၢ်ဃးဒီးဝဲဖဲဟံၣ်လီၤနီၤ. တုၤမ့ၢ်လၢအတၢ်အိၣ်ကီၢ်ဃးထီၣ်ဒီး ယံာ်ထီၣ်ယံာ်ထီၣ်လီၤဒုး ပှၢ်တအါနွံဘၣ်နၤဧၢ, တအါနွံဒီးဘၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး ဟးကတၢၢ်လီၤလံနီၤ. ဟးကတၢၢ်ဖဲသဝီန့ၣ်ဒုး အဝဲဟးထီၣ်ဒီးပှၤလၢအဖိဆံးအိၣ်ဖျဲၣ်သ့ၣ်တဖၣ်နီၤ. ဒီးဟးထီၣ်လီၤဒုး ဖဲလီၤဒုး အတၢ်န့ၣ်ဒုး ပှၢ် ပှၤလဲၤကိးဝဲဒၣ်သရၣ်လၢအဂၤတဂၤနၤဧၢ. ပှၤလဲၤကိးသရၣ်လၢအဂၤတဂၤန့ၣ်လီၤဒုး ဖဲလီၤဒုးဒီး သရၣ်တဂၤန့ၣ်ဟီဒုး ဟဲတဲဝဲနီၤ, ဟဲတဲဟဲသံကွၢ်ဝဲန့ၣ်သ့နီၤ, ဟဲမၤဝဲလီၤတၢ်အူတၢ်ပီအံၤလီၤနီၤ. ဒီးဟဲမၤလီၤဒုး ဖဲလီၤဒုးဒီး အဝဲသံကွၢ်ဝဲန့ၣ်နီၤ, သံကွၢ်န့ၣ် မ့ၢ်နၤမတၤတဂၤလဲၣ်နီၤ, နဟဲထီၣ်ဒၢးပှၤကညီ နဟဲလီၤပူပှၤကညီနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး သံကွၢ်ယံာ်ယံာ်လီၤဒုး အဝဲကိးထီၣ်ဝဲဒၣ်အကစၢ်အံၤလီၤနီၤ. ပှၢ်တုၤမ့ၢ်လၢဖါတံၢ်ဧါန့ၣ် သ့ၣ်ညါဝဲဒၣ်အီၤ တၢ်ဟဲလီၤပူဒၣ်ဒုးနီၤ, တၢ်ဟဲလီၤဒၢးဒၣ်ဒုး အကစၢ်အိၣ်လီၤမးနီၤ. သနာ်က့ဒုးတတဲဘၣ် အိၣ်ဝဲဃဲလီၤ. ဒီးဖဲလီၤဒုးဒီး အဝဲမၤဝဲလီၤဒုးဒီး အတၢ်န့ၣ်ဒုး ကိးညါလီၤယလီၤနီၤ. တုၤမ့ၢ်လၢကိးညါလီၤဒုး ဖဲလီၤဒုး တုၤလၢမုၢ်ဝါလီၤဒုး အဝဲဆိကမိၣ်ဝဲယလံနီၤ. တၢ်ကျးဒုး ဘၣ်သ့ၣ်ဒုးတဂ့ၤဘၣ်နီၤ, အဃိန့ၣ်ဒုး ပကဘၣ်လဲၤတဲကစၢ်လီၤ. ဘၣ်မနုၤအဃိလဲၣ်န့ၣ် တၢ်ဝံတၢ်ကလၤသ့ၣ်တဖၣ်ဒုး အဝဲဟးဒၢးပှၤကညီဒုး အါဒံအါဂၤလံအဃိန့ၣ်ဒုး လၢအဂီၢ်ဒုး တမ့ၢ်တၢ်ကလီကလးဘၣ်နီၤ. အဃိန့ၣ်ဒုးဒီး အဝဲလဲၤဃီၤတဲဝဲဒၣ်ဖါတံၢ်တဂၤန့ၣ်လီၤနီၤ. တုၤမ့ၢ်လဲၤဃီၤတဲလီၤဒုး ဖါတံၢ်တဂၤန့ၣ်တဲဝဲနီၤ, တဲ တလိၣ်တၢ်နီတမံၤမံၤဘၣ်တဲ, သးအိၣ်ဒီးဆၢကတီၢ်န့ၣ်ဒုးတဲ, ဒီးသးမၤဘၣ်လီၤနီၤ. ဖဲလီၤဒုးဒီး ဒီးဖါတံၢ်လၢအဝဲတဂၤဆိကမိၣ်ဝဲ နမၤမ့ၢ်ဘၣ်ဒီးနမၤန့ၣ်နီၤ, ဘၣ်မနုၤအဃိလဲၣ် တၢ်နဘုၣ်အီၤဒုး နမၤကဘၣ်ဝဲန့ၣ်သု, တတဲအါတဲစှၤယံဘၣ်. ဖဲလီၤဒုးဒီးဖါတံၢ်အန့ၣ်က့ၤယလီၤနီၤ. ဒီးဖဲလီၤဒုးဒီးအတၢ်န့ၣ်ဒုး တုၤမ့ၢ်လၢအဝဲကစၢ်မ့ၢ်လဲၤဝဲဒၣ်ပှၤဒူပှၤသဝီသ့ၣ်မနုၤနီၤ, ဒီးဖဲလီၤဒုးဒီး အဖိမါသ့ၣ်တဖၣ်ဒုး အတသးပျံၤဘၣ်ယံဘၣ်နီၤ တသီခါဒုး, ဘၣ်မနုၤအဃိလဲၣ်န့ၣ် တၢ်အဝဲတသ့ၣ်ညါဝဲအါဘၣ်နီၤ. ဒီးဖဲလီၤဒုးဒီးအတၢ်န့ၣ်ဒုး အဝဲကိးမံဝဲဒၣ် အသမူသကိးသ့ၣ်တဖၣ်နီၤ, မ့မ့ၢ်အမါန့ၣ် ဖဲအဝၤတအိၣ်ဆၢကတီၢ်န့ၣ်သုနီၤ. ဒီးကိးမံဝဲအသကိးလီၤဒုး ဖဲလီၤဒုးဒီးအသကိးန့ၣ်လဲၤမံအသကိးယလီၤနီၤ. ဒီးလဲၤမံလီၤဒုး ဖဲလီၤဒုး ပှၤလၢမုၢ်နၤခီ 12 နၣ်ရံၣ်ဆၢကတီၢ်န့ၣ်သုနီၤ, ပှၤထံၣ်ဝဲဒၣ်တၢ်ဖိညီခံဒုနီၤ, ဟဲအ့ၣ်လိာ်သးဝဲဒၣ်ဖဲပှၤဟံၣ်ဖၢခိၣ်န့ၣ်, ဝၤကွၢ်ထီၣ်ဝဲဒုး အတၢ်န့ၣ်ဒုး မဲဝါဖျီကနၤနီၤ, ဝ့ၢ်တဘျီန့ၣ်ဒုး အဝဲစံၣ်ဖုလီၤဝဲဒၣ်မုၢ်နၤတၢ်ခံးလီၤဒုးဒီး အဝဲက့ၤစံၣ်ညီဝဲဒၣ်လၢဟံၣ်လီၤနီၤ. ဘၣ်မနုၤအဃိလဲၣ်န့ၣ် အဝဲတထံၣ်ဘူးဝဲတၢ်ကယၤဒ်န့ၣ်နီတဘျီဘျီဘၣ်အဃိနီၤ, အဝဲက့ၤစံၣ်ဝဲဒၣ်လၢဟံၣ်လီၤဒုး အကသးဟုကသးဟဲလီၤဒုး အဝဲက့ၤတဲဝဲဒၣ် အဖိနီၤ, တဲဒၣ် တဲသးလဲၤမံဖဲဒိၣ်ဖုပှၢ်တဂၤန့ၣ်ဟံၣ်ဒုးတဲ, သးထံၣ်ပသ့ၣ်တၢ်ဖိညီခံဒုအ့ၣ်လိာ်သးဒုးတဲ, သးကလၤကဟးမးတဲ. ပှၢ်ဖဲလီၤဒုးဒီး ပှၤတဲအီၤနီၤ, ပှၤတဲအီၤန့ၣ် တနၢ်ဟူတၢ်ဒံးအီၤနီၤ, ဒီးဟူထီၣ်သါလီၤမးတဘၢဘၢညါအဃိန့ၣ်, အတဲသးတဆိကမိၣ်ယၤန့ၣ်ဘၣ်မးနီၤတဲ, သးဆိကမိၣ်ဒုး အတကဲထီၣ်သးဒံးဘၣ်မးနီၤ, သနာ်က့ဒုးသးထံၣ်လၢသးကစၢ်အဃိန့ၣ်ဒုး အဝဲဒုးသးလဲၤမံတဘူၣ်လီၤဘၣ်နီၤ လၢခံဒုး. ပှၢ်ဖဲလီၤဒုးဒီး အတၢ်န့ၣ်ဒုး အဘုၣ်အီၣ်ဝဲဆၣ်ဒီး ဒ်ယံာ်န့ၣ် ဒ်တဂ့ၤလီၤအဃိနီၤ, ပှၢ်အတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒုး အကစၢ်သနာ်က့နီၤ ဘှီက့ၤဝဲတဘၣ်လီၤဘၣ်နီၤ, ခီဖျိလၢအဝဲဘုၣ်အီၣ်ဝဲဆၣ်တဂ့ၤတဝါလီၤဘၣ်အဃိန့ၣ်နီၤ, ဒီးဘှီက့ၤဝဲတဘၣ်လီၤဒုး အတၢ်ဟးထီၣ်ဝဲညီန့ၣ်နီၤ ဒ်သိးတၢ်ဝံတၢ်နါန့ၣ်, ဒီးဟးဝဲဟးအီၣ်ဝဲဒၣ် ပှၤဖိဒံဖိသၣ်တနီၤနီၤနီၤ, ဟးထီၣ်ဝဲပှၤဖိဒံဖိသၣ်တနီၤနီၤန့ၣ်, အတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒီး ပှၤအကစၢ်ဒီးဘှီတဘၣ်လီၤဒီး အကစၢ်မၤဝဲတသ့လီၤဒီး တုၤမ့ၢ်အကစၢ်မၤတသ့ဘၣ်လီၤဒီး ယံာ်ထီၣ်လီၤဒီး အတၢ်န့ၣ်ဒုး အီၣ်ဃုာ်က့ၤလီၤကစၢ်ကစၢ်လၢာ်ကၠီနၤ. တုၤမ့ၢ်အတၢ်အီၣ်က့ၤလီၤကစၢ်ဝံၤလီၤဒီး ဖဲလီၤဒုးဒီး အကစၢ်န့ၣ်သံယဲလီၤနၤ. တုၤမ့ၢ်လၢအကစၢ်သံလီၤဒီး ပှၤဖဲလီၤဒုး အဝဲသံဝံၤအလီၢ်ခံနီၤ, တၢ်တဲပြဲၢ်သ့ၣ်တဖၣ်နီၤ, အတၢ်ဝံတၢ်ကလၤသ့ၣ်တဖၣ်န့ၣ် အၢထီၣ်လံနၤ. တုၤမ့ၢ်လၢအတၢ်အၢလီၤဒီး ပှၤအတၢ်ဟးတကုာ်သဝီန့ၣ်, အဝဲဟးလၢသဝီလီၤဒီး ဒ်သိးလၢအဟံၣ်အဃီဒီး တၢ်ပှၤတဘုၣ်အီၣ်ဆၣ်လီၤဒီး, ပှၤတဘုၣ်အီၣ်ဆၣ်လီၤဒီး အဝဲဟးလၢသဝီလီၤဒီး ဟးထီၣ်ဝဲပှဲၤကညီန့ၣ်နီၤ. ဟးထီၣ်ဝဲပှဲၤကညီန့ၣ် တနံၤန့ၣ် ထီၣ်ဝဲတဂၤခံဂၤနၤ. ဒီးဖဲလီၤဒုးဒီး ပှၤဟးဃုကိးဝဲသရၣ်လီၤဒီး ပှၤပှၤတဲလီၤသးလံ တဘျီန့ၣ် ပှၤတဲအံၤဒုးအကစၢ်ဒီးသံလံနီၤ. ဒီးတကးဒံးဘၣ်န့ၣ် ပှၤအတၢ်ဝံတၢ်ကလၤသ့ၣ်တဖၣ်ဒီး လီၤပျံၤလီၤဖုးဒိၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အတၢ်န့ၣ်ဒုး အဝဲဟးထီၣ်ဝဲဒၣ်ပှဲၤကညီဒီး တဂၤဝံၤတဂၤ တဂၤဝံၤတဂၤအဃိနီၤ. ဒီးခဲဒုးဒီး မ့ၢ်ပကဘၣ်မၤဒ်လဲၣ်နီၤ, ပကဝီစံၣ်ဝီက့ၤက့ၤအီၤဒီး ပကဘၣ်ဝီကယါလဲၣ်နီၤ. ပှၤဖဲလီၤဒုးဒီး ပှၤဒူဖိသဝီဖိအါဒံအါဂၤဒီး တၢ်သူၣ်ကိၢ်သးဂီၤလီၤဘၣ်လၢအသ့ၣ်လိၤလံနီၤ. ပှၤဖဲလီၤဒုးဒီး အတၢ်န့ၣ်ဒုး အါဒံအါဂၤတဲလီၤဝဲသးန့ၣ်နီၤ, တဲဒၣ်အံၤဒုး ပကဘၣ်မၤယါလဲၣ်နီၤ. ဒီးပမ့ၢ်တမၤတၢၤက့ၤအီၤဘၣ်ဒီး ယံာ်ယံာ်ဒီး အဝဲကဟဲထီၣ်ဒီးပှၤကညီ အါထီၣ်အါထီၣ်လီၤဒုးဒီး ပှၤကသံလၢအသ့ၣ်ဃိနီၤ. အဃိန့ၣ်ဒုး ပကဘၣ်ဃုကျဲလၢအဂ့ၤတဘိလီၤ. ပှၤဖဲလီၤဒုးဒီး အမါအိၣ်ဒံးတၢ်ဖဲန့ၣ်ဆၢကတီၢ်ဒီး အမါသ့ၣ်ပှၤလဲၤတဲအီၤနီၤ. အမါဒုးတဲသးဝဲဒုး သးတသ့ၣ်ညါဘၣ်နီၤ, တၢ်အမါဒုးတကျၢၤတကျါဒီး တကျၢၤတၢ်အူတၢ်ပီယံၤဘၣ်အဃိန့ၣ်ဒုး အဝဲတကျၢၤဝဲယံၤဘၣ်နီၤ. မ့ၢ်အဝၤမၤမနုၤလဲၣ်မနုၤလီၤဟီဒုး အဝဲတကျၢၤဝဲယံၤဘၣ်. ဒီးဖဲလီၤဒုးဒီး အဝဲအမါန့ၣ်တဲဝဲန့ၣ် ဒီးသုမၤစၢၤဝဲမ့ၢ်သ့ဒုးဒီး မၤစၢၤဝဲမးနီၤ. ဘၣ်မနုၤအဃိလဲၣ်န့ၣ် တၢ်ကျါဒုး သးဝဲဒၣ်ဒုး သးတဘုၣ်ဘၣ်အဃိန့ၣ်ဒုး သးတသ့ၣ်ညါယံၤဘၣ်နီၤ. အဃိန့ၣ်ဒုး အဝဲသနာ်က့ဒုး ဃုသရၣ်တပှၢ်လီၤအမါဒုး. ဘၣ်မနုၤအဃိလဲၣ်န့ၣ် တၢ်ယံာ်ယံာ်ထီၣ်ယံာ်လီၤဒီး အဝဲအိၣ်လၢဟံၣ်တဘူၣ်ယံၤဘၣ်နီၤ. ပှၤဖဲလီၤဒုးဒီး ပှၤလဲၤကိးဝဲဒၣ်သီခါအံၤလီၤ. ပှၤလဲၤကိးသီခါလီၤဒီး ပှၤမၢသီခါဟဲဝီစံၣ်နၤဧၢ. ပှၤမၢသီခါဟဲဝီစံၣ်လီၤဒီး သီခါန့ၣ်လဲၤဝီစံၣ်ဝဲနီၤ. သီခါလဲၤမၤလီၤတယါ သ့ၣ်မနုၤ လဲၤဘါထုကဖၣ်ကကနးနးသ့နီၤ. လဲၤဝီလၢအတၢ်ကစံၣ်အဂီၢ်န့ၣ် ပှၤလဲၤမၤသနာ်က့ဒုး အတန့ၢ်ဘၣ်နၤ. ဖဲအဝဲလဲၤဘါထုကဖၣ်ဆၢကတီၢ်နီၤ ပှၤတၢ်ဟဲနံၤဘၣ်အီၤနၤတကးဘၣ်န့ၣ် တၢ်ဟဲသီၣ်မးလၢကပိာ်ကပၤန့ၣ် တၢ်သီခါဒုးလဲၤတပာ်တမ့ၢ်နီၤ လဲၤဝဲဒၣ်ဘျုးပာ်ညါအဃိန့ၣ် ပှၤဖဲလီၤဒုးသီခါသနာ်က့ စံၣ်ဖုလီၤက့ၤအ့ၣ်ထီၣ်စံၣ်က့ၤလၢအလီၢ်ယံၤလီၤ. ဘၣ်မနုၤအဃိလဲၣ်န့ၣ် ပှၤသီခါညါကဲဘၣ်ဒီး အဝဲသးပျံၤတၢ်ယံၤနၤ. ဘၣ်မနုၤလဲၣ် တၢ်ဟဲလၢကပၤ တၢ်ဟဲဆဲးကိၢ်ကွံအီၤနီၤ တၢ်ဟဲတူၢ်ယီၢ်ဒ့တနီၤနီၤ တၢ်ဟဲနံၤဘၣ်အဃိန့ၣ် အဝဲသးပျံၤတၢ်နီၤ. ဒီးဖဲလီၤဒုး ပှၤသီခါမၤတန့ၢ်ဘၣ်နၤ. တုၤမ့ၢ်သီခါမၤတန့ၢ်ဘၣ်လီၤဒီး ပှၤမ့ၢ်ဝဲဒူဖိသဝီပူၤဒီး သူၣ်ပျံၤသးပျံၤတၢ်ဒီး တလိၣ်တ့ၢ်လီၤဘၣ်ဟီ. ဘၣ်မနုၤအဃိလဲၣ်န့ၣ် တၢ်ပှၤမၤတန့ၢ်ဘၣ်ဒီး အဝဲဟးထီၣ်ပှၤညီဒီးနီၤ. ဒီးအဝဲဟးအီၣ်ပှၤညီလီၤဒီး ပှၤတၢ်န့ၣ်ဒုး ယံာ်ထီၣ်ယံာ်လီၤဒီး ပှၤဖိဒံဖိသၣ်ဒီး လၢတကျၢၤတကျါသ့ၣ်တဖၣ်နီၤ. ဒီးအဝဲဒီးလဲၤအီၣ်ဝဲနီၤ လဲၤအီၣ်ဝဲအဝံအကလၤန့ၣ်သုနီၤ. အီၣ်ဝဲလီၤဒုးဒီး အတၢ်န့ၣ်သံတဂၤဂၤ တဂၤဂၤယံာ်ထီၣ်ယံာ်လီၤနီၤ. ပှၤဖဲလီၤဒုး တၢ်တဘျီန့ၣ်ဒုး အဝဲလၢအအိၣ်ဘူးလီၤဖါတံၢ်တဂၤန့ၣ် ဟံၣ်ဃီန့ၣ်သုနီၤ. ဒီးဖဲလီၤဒုးဒီး ဖိသၣ်တဂၤန့ၣ်ဒုး အဝဲတကျၢၤတကျါယံၤဘၣ်. တကျၢၤတကျါဘၣ်လီၤဒုး အဝဲဟးလိာ်ကွဲဝဲန့ၣ်သုနီၤ. ဟးလိာ်ကွဲ ဟးလိာ်ကွဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး လီၤဃံၤမၤဘၢနၤ. တုၤမ့ၢ်လီၤဃံၤဘၢလီၤဒုး အဝဲသးပ့ၤနီၣ်လိာ်သး. ပှၤတုၤမ့ၢ်လၢသးပ့ၤနီၣ်လိာ်သးလီၤဒုး ပှၤသ့ၣ်ညါလံနီၤ. အဝဲဒုး တၢ်ဝံတၢ်ကလၤတပူၤဒုး ကဟဲဒုးအီၤအဃိနီၤ. ပှၤဖဲလီၤဒုးဒီး တၢ်ဖဲန့ၣ် ပှၤကျၢၤဝဲ တၢ်အူတၢ်ပီတနီၤနီၤယံၤနီၤ. ပှၤဖဲလီၤပှၤကိးသရၣ်လီၤဒုး ပှၤမၤလီၤန့ၢ်အီၤ ပှၤအူလီၤန့ၢ်အီၤ ခိထံအါဂၤမၤလီၤန့ၢ်အီၤနီၤ. ဖဲလီၤဒုးဒီး ဖိသၣ်န့ၣ်နီၣ်ထီၣ်သးယံၤလီၤနၤ. ပှၤတုၤမ့ၢ်နီၣ်သးလီၤဒုး ပှၤတဲထီၣ်သးလံနီၤ. ပှၤတဲဝဲဒ်အဖိန့ၣ် လဲၤကျဲဖဲန့ၣ်တဂ့ၤနီၤ. ဘၣ်မနုၤအဃိလဲၣ်န့ၣ် ဖဲဖဲန့ၣ်ဒုး အိၣ်ဝဲဒၣ်လီၤတၢ်ဝံတၢ်ကလၤနီၤ ဟံၣ်တဖျၢၣ်န့ၣ်ဒုး အဃိန့ၣ်ဒုး လဲၤဃီၤကးဘူးဖဲန့ၣ်နီတဂၤတဂ့ၤ. ဒီးသုမ့ၢ်လဲၤဒုးဒီး ဘၣ်သ့ၣ်ဒုး တၢ်ဝံတၢ်ကလၤန့ၣ် ကဒၢးသုနီၤ. အဃိန့ၣ်ဒုး သုမ့ၢ်လဲၤန့ၣ် လဲၤလိာ်ကွဲလၢဖးယံၤနီၤ. ဒီးတဘၣ်လဲၤလိာ်ကွဲဖဲဟံၣ်တဖျၢၣ်န့ၣ်အကပၤတဂ့ၤနီၤ. ပှၤဖဲလီၤဒုးဒီး ပှၤဖိဒံဖိသၣ်ဒုးတနီၤနီၤလီၤဒုး သူၣ်ပျံၤသးပျံၤ တလဲၤလိာ်ကွဲက့ၤဘၣ်နၤ. လဲၤလိာ်ကွဲလၢဖးယံၤလီၤနၤ. ပှၤဖဲလီၤဒုး အတၢ်န့ၣ်ဒုး ယံာ်ထီၣ်ယံာ်ထီၣ်ဒီး တၢ်ပှၤတဘုၣ်လီၤဘၣ်နီၤ, ကဲဒၣ်ပှၤအကစၢ်ဒီးသံလံအဃိန့ၣ်ဒီး ပှၤတဒုးအီၣ်ဆူးဆၣ်လီၤဘၣ်အဃိန့ၣ်ဒီး ပှၤအဝဲဟးအီၣ်ဂ့ၤ တၢ်လၢသဝီက့လီၤနီၤ, တၢ်ဝံတၢ်နါတၢ်ကလၤသ့ၣ်တဖၣ်န့ၣ် ဟးအီၣ်ဝဲဒၣ်ဟးထီၣ်ဝဲဒၣ်လၢပှၤလိၤနီၤ, အီၣ်ဝဲဒၣ်ပှၤဝံပှၤကလၤသ့ၣ်တဖၣ်နီၤ. အတၢ်န့ၣ်ဒီး ယံာ်ထီၣ်ယံာ်ထီၣ် ပှၤဟးဃုသရၣ်ဒီး ပှၤဟးဃုတပှၢ်လီၤနီၤ, ပှၤဟးဃုသနာ်က့ဒီး ပှၤဟးဃုတဘၣ်ဘၣ်နီၤ. ဒီးဖဲဒၣ်ဒုဒီး ပှၤလဲၤကိးလီၤသရၣ်တဂၤနၤဧၢ, ပှၤလဲၤကိးသရၣ်တဂၤန့ၣ်ဒီး သရၣ်န့ၣ်သရၣ်ဖိလီၤနီၤ, တမ့ၢ်သရၣ်ဖးဒိၣ်ယံဘၣ်. ဒီးပှၤလဲၤကိးသရၣ်တဂၤန့ၣ်လီၤဒီး ပှၤမၢသရၣ်တဂၤန့ၣ် ဟဲဝီစံၣ်န့ၣ်သုနီၤ. ပှၤသရၣ်န့ၣ်ဒီး လဲၤဝီစံၣ်ဝဲ ဆိကမိၣ်ဝဲဒၣ် တၢ်ဝံတၢ်ကလၤဒီး ဘၣ်ဘူၣ်မးန့ၢ်ယၤတဘၢဘၢညါ အဃိန့ၣ်ဒီး ယကဝီစ့ၢ်ကီးတပျဲနၤ. ပှၤဖဲလီၤဒီး အဝဲလဲၤတၢ်ယံလီၤနၤ, လၢလဲၤပျဲဒီး ဖဲလီၤဒီး အဝဲလဲၤထီၣ်လၢပှၤဟံၣ်ပူၤန့ၣ် လဲၤမၤလီၤန့ၢ်ဝဲဒၣ် တၢ်အူတၢ်ပီကကနးနးသုနီၤ. ဒီးဖဲလီၤဒီး အဝဲကလဲၤဝီစံၣ်ဝဲန့ၣ်သုနီၤ. ပှၤဖဲလီၤဒီး အတၢ်န့ၣ်လၢ အူထီၣ်ဝဲဒၣ်အတၢ်အူတၢ်ပီသ့ၣ်တဖၣ်နီၤ, အူထီၣ်ဝဲလီၤဒီး ဖဲလီၤဒီး အဝဲဝီစံၣ်ဝဲန့ၣ်သုနီၤ. ပှၤတၢ်ဝံတၢ်ကလၤသ့ၣ်တဖၣ်န့ၣ်ဒီး ဟဲဝဲဒၣ်လၢအကပၤနီၤ, ဒီးအတၢ်တူၢ်ယီၢ်ဒ့တနီၤ, အတၢ်နံၤဘၣ်တနီၤနီၤ, ပှၤတၢ်ကိးမး ကံကံကဲကဲကံကံကဲလၢအကပၤထံးန့ၣ် ပှၤဖဲဖဲန့ၣ်ဒီး သရၣ်ဖိတဂၤန့ၣ်ဒီး စံၣ်လီၤတခွ့ဝဲဒၣ်လၢပှၤဟံၣ်ပူၤန့ၣ် က့ၤစံၣ်ဝဲလံနီၤ. တဘျီဒီး အဝဲတဲအါတဲ ဘၣ်ဒီးတၢ်အံၤဒီးတကဲထီၣ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် ဘၣ်ဒီးဖါတံၢ်တဂၤဘုၣ်အတၢ်ဒီး ဘၣ်ဒီးဖးအၢဖးသီညါ, တုၤဒၣ်လဲာ်လၢ တၢ်တၢ်အူတၢ်ပီမးတနၢၤဘၣ်န့ၣ်ဒီး ပှၤသးကလၤဟးလံတဲဝဲ, သးလဲၤမၤတဘူၣ်လီၤဘၣ်သးဝဲဒီး, ပှၤဖဲလီၤဒီး ပှၤနၢ်ဟူဝဲဒၣ်လၢသရၣ်တဂၤနီၤ, အဝဲလဲၤမၤဝဲတဘူၣ်ဘၣ်လီၤဒီး ပှၤလၢန့ၣ်ဒီး ပှၤဒူဖိသဝီဖိဒီးသးဆံးလၢနီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲဒီး ပှၤခီဖျိလၢသရၣ်တဂၤန့ၣ် လဲၤမၤတန့ၢ်ဘၣ်အဃိနီၤ, အဝဲဒီးတၢ်ဝံတၢ်ကလၤသ့ၣ်တဖၣ်န့ၣ်ဒီး အဝဲဟးထီၣ်အီၣ်ပှၤကညီနီၤ, ဟးအီၣ်ဝဲပှၤဝံပှၤကလၤသ့ၣ်တဖၣ်နီၤ. ဒီးဖဲလီၤဒီး ပှၤလၢဟံၣ်ခိၣ်ဟံၣ်ဃၢၤဘူးလီၤဟံၣ်တဖျၢၣ်န့ၣ်နီၤ, ပှၤမုၢ်မ့ၢ်ဟါန့ၣ်ဒီး တၢ်သီၣ်မးပလၢပၢ်လၢနီၤ. ဒီးကါဒံးဘၣ်န့ၣ် ပှၤနၢ်ဟူမးဒ်သိးလၢပှၤအိၣ်အပူၤအါအါဂီၢ်ဂီၢ်လီၤနီၤ, ဟံၣ်တဖျၢၣ်န့ၣ်ပူၤန့ၣ်. သနာ်က့ဒီးဖဲလီၤဒီး ပှၤအကစူၤကစၢ်သ့ၣ်မနုၤဒီး အိၣ်မးတဘူၣ်လီၤဘၣ်နီၤ. ဒီးပှၤပာ်တ့ၢ်ဝဲဒၣ်ဟံၣ်တဖျၢၣ်န့ၣ်နီၤနီၤ, ပှၤပာ်တ့ၢ်ကလီကလီလီၤ, ဒီးပှၤတလဲၤအိၣ်လီၤဘၣ်နီၤ. ဘျီဖဲလီၤဒုဒီး အတၢ်န့ၣ်ဒီး ပှၤဟံၣ်ဖဲအကပိာ်ကပၤသ့ၣ်တဖၣ်န့ၣ်သုနီၤ, ပှၤဒ့ယံာ်ဒုဒဲးပျံၤထီၣ်ဒၣ်နီၤ, မုၢ်မ့ၢ်ဟါန့ၣ် အဝဲနၢ်ဟူဝဲဒၣ် ပှၤစံၣ်သီၣ်ဝဲဒၣ်လၢဟံၣ်ဖၢခိၣ်နီၤ, တဘျီတခီၣ်န့ၣ် အတၢ်န့ၣ်ဒီး နံၤတိနံၤတ့ၢ်နီၤ, ပှၤတဘျီတခီၣ်န့ၣ် အတၢ်န့ၣ်ဒီး ဟီၣ်ဟီၣ်ကီးကီးနီၤ, ပှၤဝဲနၢ်ဟူဒၣ်ဒီးအကလုာ်ကလုာ်နီၤ. ပှၤဖဲလီၤဒီး ဖဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်နီၤ, ပှၤဖိအဝၤမ့ၢ်တအိၣ်ဘၣ်ဒီး ပှၤမံတဘူၣ်အံၤဘၣ်နီၤ, ဘၣ်မနုၤအဃိလဲၣ်န့ၣ် ပှၤပျံၤတၢ်တပှၢ်အံၤလီၤနီၤ. ဒီးပှၤဝၤသ့ၣ်မ့ၢ်အိၣ်မးဝၤမံဘူၣ်နီၤ, ပှၤအတၢ်န့ၣ်ဒီး ဒ်ယံာ်န့ၣ်ဒ်အၢထီၣ်လီၤနီၤ, ပှၤအၢထီၣ်ယံာ်လီၤဒီး ပှၤအဲၣ်လိာ်သးလံနီၤ, ပှၤတဲဟးဃုအမၤသရၣ်လၢ အကနးတဂၤမးနီၤ, ဘၣ်မနုၤအဃိလဲၣ်န့ၣ် မ့ၢ်တတိသရၣ်လၢအကနးဘၣ်ဒီး ယံာ်ယံာ်ဒီး အဝဲဒီးထီၣ်အီၣ်ဝဲပှၤဖိသၣ်အဝံအကလၤဒီး ကလၢာ်လီၤနီၤ. ပှၤဖဲလီၤဒီး ပှၤဟးဃုတပှၢ်အံၤလီၤနီၤ. ပှၤဟးဃု ဟးဃု ဟးဃု ပှၤဟးဃုဝဲဒၣ်ဒီး သဝီတဘျုးဖျၢၣ်ညါနီၤ, ဃုဝဲတဘၣ်ဘၣ်နီၤ. ဒီးဖဲလီၤဒီး အတၢ်န့ၣ်လဲၤလီၤဝဲဒၣ်လၢသဝီဖိတဖျၢၣ်ယဲနီၤ. သဝီတဖျၢၣ်န့ၣ်ဒီး တမ့ၢ်သဝီဖးဒိၣ်အံၤဘၣ်, သဝီဆံးလီၤနီၤ. ဒီးပှၤဟံၣ်ခိၣ်ဒီးအိၣ်ဝဲကၢ်ဂီၤဖျၢၣ်အံၤလီၤ. ပှၤလဲၤလီၤဒီး ဟးကးဟးကးလီၤဒီး တိၢ်ညီဝဲဒၣ်လၢဖါတံၢ်တဂၤယဲ. ပှၤသရၣ်တဂၤန့ၣ်ဒီး သရၣ်ဖးဒိၣ်နီၤ, သရၣ်တဂၤန့ၣ်ဒီးကနးလီၤနီၤ. ဒီးဖဲလီၤဒီး ပှၤအဝဲသ့ၣ်လဲၤဃ့ဝံသးစူၤဝဲသရၣ်တဂၤန့ၣ်လီၤဒီး ဖဲလီၤဒီးသရၣ်တဂၤန့ၣ်ဟဲဝဲန့ၣ်, သရၣ်တဂၤန့ၣ်ဟဲဝဲတၢတၢတဘျီနီၤ. ဟဲလီၤဒီးဟဲကွၢ်ဝဲဒၣ်တၢ်အိၣ်သးန့ၣ်သုနီၤ, ဖဲဝဲဟံၣ်တဖျၢၣ်န့ၣ်. ပှၤဖဲလီၤဒီး အဝဲဟဲလီၤဒီး ဟဲဆၢထၢၣ်ကွၢ်ဝဲဒၣ်ယၢ်ဟီယၢ်ဟီနီၤ. ကွၢ်ယၢ်ဟီယၢ်ဟီလီၤ တၢ်အဝဲကျၢၤဝဲတၢ်အူတၢ်ပီကနးယဲနီၤ. သရၣ်တဂၤန့ၣ်ဒီး တဘျီဒီး သ့ၣ်ညါဝဲလံနီၤ, အဝဲဒီး တၢ်ဝံတၢ်ကလၤတမ့ၢ်တဒုဘၣ်နီၤ, အဝဲဒီးအိၣ်ဝဲဒၣ်အါအါဂီၢ်ဂီၢ်လီၤ. သနာ်က့ဒီး အဝဲဒီးမၤဝဲတဂၤဒီး မၤဝဲတသ့ဘၣ်နီၤ, ကဘၣ်မၤဝဲဒီးသီမုၣ်သီခါသ့ၣ်မနုၤနီၤ. ဘၣ်မနုၤအဃိလဲၣ်န့ၣ် ကဘၣ်ဝီက့ၤဝဲလၢတၢ်အူတၢ်ပီတနီၤနီၤ, ဒီးကဘၣ်ဝီက့ၤဝဲလၢတၢ်ဘူၣ်တၢ်ဘါတနီၤအဃိန့ၣ်ဒီး မၤဝဲတဂၤဒီး မၤဝဲတသ့ဘၣ်နီၤ. တဘျီဒီး အဝဲကွၢ်ဝဲဒၣ်ယၢ်ဟီယၢ်ဟီလီၤဒီး အဝဲတဲဒၣ်ပှၤဒူဖိသဝီဖိနီၤ, တဲဝဲ, သနာ်က့ဒီးသးကဟဲမၤစၢၤသုနီၤ. ဒီးသနာ်က့ဒီးခဲခါဒီး သးမၤစၢၤသုတသ့ဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢသးမ့ၢ်မၤဒီး သးမၤတဂၤဒီး သးမၤတသ့ဘၣ်နီၤ. သးလိၣ်ဘၣ်ဝဲဒၣ်သီခါသ့ၣ်တဖၣ်ဒီး အတၢ်ကနဲၣ်အပူၤအကျဲ ကနဲၣ်က့ၤအလီၢ်အကျဲအဃိန့ၣ်ဒုဒီး သးကလိၣ်ဘၣ်ဝဲဒၣ်သီခါသ့ၣ်နီၤ. ဒီးသီခါသနာ်က့ဒီး ကဘၣ်ဟဲမၤစၢၤသး ကဘၣ်မၤစၢၤလိာ်သးယၢ်ဟီယၢ်ဟီမးဒုဒီး ဝီစံၣ် အဝဲကစံၣ်နီၤ. တမ့ၢ်တမၤစၢၤသးဘၣ်ဒုဒီး ဝီစံၣ်ဒီးတစံၣ်ဘၣ်နီၤ. အဃိန့ၣ်ဒု သုကဘၣ်မၤစၢၤသးနီၤ. ဒီးဖဲလီၤဒု ပှၤပှၤတဲအီၤလံနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် အတၢ်တဲအီၤသရၣ်ဧၢ တလိၣ်ဘၣ်နီၤ. ဒီးပကလဲၤကိးဒၣ်ဝဲသီခါသ့ၣ်တဖၣ်နီၤ, သီခါလၢအဒိၣ်အထီလၢအမံၤဒိၣ်သၣ်တုၤသ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုဒီး အဝဲတဲဒၣ်သရၣ်ဧၢ တဲ ပှၤဒူဖိသဝီဖိသ့ၣ်တဖၣ်န့ၣ် ဒီးတဲ နကဟဲမၤစၢၤသးနီၤ. သုမ့ၢ်တဟဲမၤစၢၤသးဘၣ်ဒု တဲအံၤဒု ဒီးအဝဲဒုဟဲထီၣ်ဝဲဒၣ် ပှၤဖိဒံဖိသၣ် ဟဲအီၣ်ဝဲပှၤဖိဒံဖိသၣ်အဝံအကလၤဒု ယံာ်ဒု ဘၣ်ယိၣ်လၢပှၤဖိဒံဖိသၣ်သ့ၣ်တဖၣ်ဒုကသံအါအါဂီၢ်ဂီၢ်နီၤ. အဃိန့ၣ်ဒု သရၣ်ဒုကဟဲမၤစၢၤပှၤနီၤ. ဒီးဖဲလီၤဒု သရၣ်တဂၤန့ၣ်တဲဝဲအီၤန့ၣ် သးကဟဲမၤစၢၤသုတဲ တလိၣ်ဘၣ်တဲ, သနာ်က့ဒုဒီး သုကကိးန့ၢ်လီၤသီခါနီၤ. ဘၣ်မနုၤအဃိလဲၣ် သးမၤစၢၤသုဒု သးမၤစၢၤတဂၤဒု သးမၤစၢၤတသ့ဘၣ်အဃိန့ၣ်ဒု သးလိၣ်ဘၣ်ဒီးသီခါသ့ၣ်တဖၣ်နီၤ, ဒီးကဟဲမၤစၢၤသုယ့ၣ်နီၤ. ဒီးဖဲလီၤဒုဒီး ပှၤဒူဖိသဝီဖိတဲဝဲန့ၣ် တဲဒၣ်အၢတဲ သရၣ်ဧၢကိၢ်တဂ့ၤတဲ, ဒီးပကလဲၤကိးသီခါနီၤ. ဒီးဖဲလီၤဒုဒီး အဝဲသ့ၣ်လီၤသးမုၢ်နံၤမုၢ်သီလီၤဒု ဖဲလီၤဒုဒီး သရၣ်တဂၤန့ၣ်က့ၤဝဲလၢဟံၣ်န့ၣ် တုၤလၢသရၣ်န့ၣ်က့ၤဝဲဒၣ်လၢဟံၣ်ဝံၤလီၤဒု အတၢ်န့ၣ်ဒု သ့ၣ်လီၤသးမုၢ်နံၤမုၢ်သီပှဲၤထီၣ်လီၤဒု ဖဲန့ၣ်ဆၢကတီၢ်ဒု ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤကိးဝဲဒၣ်သီခါလၢအမံၤဒိၣ်သၣ်တုၤလံသုနီၤ. လဲၤကိးဝဲဝံၤလီၤဒု ဖဲလီၤဒု သရၣ်တဂၤန့ၣ်ဒု ဟဲဝဲယ့ၣ်လံ. တုၤမ့ၢ်သရၣ်တဂၤန့ၣ်ဟဲလီၤဒု ဖဲလီၤဒု လဲၤဝဲဒၣ်လၢပှၤဟံၣ်တဖျၢၣ်နီၤ. လဲၤဒၣ်ဟံၣ်တဖျၢၣ်န့ၣ် ဟံၣ်ဃးတဖျၢၣ်န့ၣ်သုနီၤ. လဲၤဖဲဟံၣ်ဃးတဖျၢၣ်လီၤဒု အဝဲတဲဝဲဒၣ်သီခါနီၤ, သရၣ်တဂၤန့ၣ် တဲဒၣ် သီခါဧၢ တဲ အံၤဒု သးဝဲဒု သးကမၤဝဲလၢတၢ်အူတၢ်ပီနီၤ, သးကဝီလၢတၢ်အူတၢ်ပီ ဒီးသုဝဲဒၣ်ဒု သုကဒုးနဲၣ်က့ၤအပူၤအကျဲနီၤ, သုကဒုးက့ၤက့ၤအလီၢ်အကျဲ အလီၢ်အကျဲအိၣ်ဖဲလဲၣ်ဖဲလဲၣ်န့ၣ် သုကမၢအက့ၤနီၤ. ဒီးဖဲလီၤဒုဒီး သုဝဲသုကမၤလၢဖယါတယါလၢတယါန့ၣ်သုနီၤ. ဒီးသးဝဲဒု သးမၤတယါဒု သးမၤတဘၣ်ဘၣ်နီၤ, ဒီးသးကမၤတၢ်အူတၢ်ပီတကပၤလီၤ. အဃိန့ၣ်ဒုဒီး ပကဘၣ်မၤစၢၤလိာ်သးနီၤ. ပမ့ၢ်တမၤစၢၤလိာ်သးဘၣ်ဒု အံၤဒု ဝီကယီကယီဒု ဝီတသ့ဘၣ်နီၤ, ဝီတန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်န့ၣ် အိၣ်ဖဲန့ၣ်ယံာ်လံအဃိန့ၣ်ဒု အဝဲသ့ၣ်အလဲၤက့ၤဒုတဘၣ်ဘၣ်နီၤ. အဃိန့ၣ်ဒုဒီး အဝဲကဘၣ်လဲၤက့ၤဖဲလဲၣ်န့ၣ် အဝဲသ့ၣ်တသ့ၣ်ညါဘၣ်အဃိန့ၣ်ဒု အဃိန့ၣ်ဒု ပကဘၣ်ဝီက့ၤအီၤတၢ်ဝံသးစူၤအပူၤနီၤ. လၢတဂၤလၢတၢ်စူၢ်တၢ်နာ် တဂၤလၢတၢ်ဘူၣ်တၢ်ဘါန့ၣ်ဒုဒီး နကမၤစၢၤလိာ်သးနီၤ. ပှၢ်ဖဲလီၤဒု အဝဲတဲသီခါဝဲလီၤ သီခါဒီးတဲဝဲန့ၣ် အၢတဲ တလိၣ်ဘၣ်တဲသရၣ်ဧၢတဲ ဒီးပကမၤဒၣ်ဝဲနီၤ. ဒီးဖဲလီၤဒုဒီး အသရၣ်န့ၣ်စးထီၣ်ဝဲန့ၣ် ပှၢ်သရၣ်ကွီၤလီၤစ့ၢ်ကီးလံ တဘျီန့ၣ် သရၣ်ကွီၤလီၤစ့ၢ်ကီး သီခါညါက့ၤ ကွီၤလီၤစ့ၢ်ကီးလံ. ဒီးဖဲလီၤဒုဒီး အဝဲသ့ၣ်န့ၣ် စးထီၣ်ဝီထွဲဝဲဒၣ်တၢ်ဝံတၢ်ကလၤတဲပြဲၢ်သ့ၣ်တဖၣ်နီၤ, တၢ်ဝံတၢ်နါသ့ၣ်တဖၣ်န့ၣ်. ဒီးဖဲလီၤဒုဒီး ပှၢ်တၢ်န့ၣ်ဝီထွဲ မ့မ့ၢ်သရၣ်တဂၤန့ၣ်ဒု ပှၢ်တၢ်အူတၢ်ပီန့ၣ်ဒု ဖးအါညါနၤ, ပှၢ်ဝီဝီတပှၢ်လီၤနၤ, ဝီဝီဝီလီၤဒု ပှၢ်တၢ်န့ၣ်ဒု တနီၤနီၤဒုနၤ က့ၤနီၤ, တနီၤနီၤဒုတက့ၤဘၣ်နၤ, ဘၣ်ဒီးအတၢ်န့ၣ်ဒုဘုၣ်ဝဲဒၣ်ဖးအါဖိညါ. ဒီးဖဲလီၤဒု မ့မ့ၢ်သီခါဒု မၤဝဲဒၣ်လၢတယါတပၤနီၤ, ပှၢ်ဖဲလီၤဒု အဝဲဘါရိးဝဲဒၣ်တပှၢ်လီၤနၤ, ဘါရိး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  ပှၢ်တၢ်န့ၣ်ဒု အတၢ်န့ၣ်က့ၤတနီၤနၤ, တနီၤနီၤဒုတက့ၤတယုၢ်ဘၣ်နၤ. ပှၢ်ဖဲလီၤဒု အဝဲခံကပၤလၢာ်နီၤ လၢသရၣ်တဂၤန့ၣ် ပှၢ်လၢတၢ်အူတၢ်ပီန့ၣ် မၤဝဲတပှၢ်လီၤနၤ. ပှၢ်တၢ်န့ၣ်ဒု မၤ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 လီၤဒု ပှၢ်အတၢ်န့ၣ်ဒု က့ၤဘူးကလဲာ်အီၤ အတၢ်န့ၣ် အိၣ်တ့ၢ်တဂၤလီၤနၤ. အိၣ်တ့ၢ်က့ၤတဂၤန့ၣ်ဒု ပှၢ်လၢအမုၢ်ပှၢ်မုာ်တလၢ်တၢ်တဂၤန့ၣ်ဒု အဝဲတဲဝဲဒၣ်သးဝဲသးတက့ၤဘၣ်နီၤ. အဝဲတဲသရၣ်န့ၣ်, ဒီးဖဲလီၤဒုဒီးသရၣ်န့ၣ်တဲဝဲအီၤန့ၣ် ဒီးနတက့ၤဘၣ်ဒု နအိၣ်ဖဲတသ့ဘၣ်နီၤ. အတဲဝဲဒၣ်သးဝဲဒၣ်သးက့ၤသးလီၢ်သးကျဲတအိၣ်ဘၣ်တဲ, ဒီးသးက့ၤအီၤဒီးသးဒံၣ်သးဖိတအဲၣ်ဘၣ်တဲ. လီၤဒုဖဲလီၤဒုသရၣ်န့ၣ်တဲဝဲအီၤန့ၣ်, နအိၣ်ဖဲဖဲဒု နအိၣ်တသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လီၢ်ဝဲကဲဒၣ်သဝီပူၤနီၤ. ဒီးနဲဒၣ်န့ၣ် နကဲဒၣ်တၢ်ဝံတၢ်ကလၤတၢ်နါလံအဃိန့ၣ်ဒု နအိၣ်ဖဲဒုတသ့ဘၣ်အဃိန့ၣ်ဒု နကဘၣ်က့ၤနီၤ. ဒီးဖဲလီၤဒုဒီး အဝဲတဲဝဲန့ၣ်နီၤ, သရၣ်န့ၣ်ဝီက့ၤတပှၤအံၤလီၤ. မ့မ့ၢ်လၢသီခါသနာ်က့ဒီးလၢ အတၢ်ဘူၣ်တၢ်ဘါတကပၤန့ၣ် ဝီက့ၤတပှၤအံၤလီၤနီၤ. သနာ်က့ဒီးပှၢ်အဝဲဒီးနာ်က့တလါအံၤ တၢ်တဂၤန့ၣ်ဒုး အဝဲတဲသးတက့ၤဘၣ်တဲ ဘၣ်မနုၤအဃိလဲၣ်န့ၣ် တၢ်တဂၤန့ၣ်ဒုး ယံာ်ထီၣ်ယံာ်ထီၣ်ဒုး ဘၣ်ယိၣ်လၢ အဝဲကဟးအီၣ်တုၢ်ဟးအီၣ်ကလီၤဝဲဒၣ်ဖဲသဝီတဖျၢၣ်န့ၣ်ပူၤ, ဘၣ်သ့ၣ်ဒီး ပှၤမ့ၢ်တဝီဆိဘၣ်ဒီး အတၢ်န့ၣ်ဒုးအီၣ်ဝဲကလၢာ်နီၤ. ဒီးဖဲလီၤဒုးဒီး ပှၢ်ဖါတံၢ်တဂၤန့ၣ် ဝီတဲအီၤ ဖါတံၢ်တဂၤန့ၣ်တဲအီၤ နတက့ၤဘၣ်တသ့ဘၣ်နီၤ နကဘၣ်က့ၤလီၤ. ဒီးဖဲလီၤဒုးဒီး အဝဲတၢ်ဒံၣ်အဖိအိၣ်ယဲၢ်, ဒံၣ်အဖိလီၤဒုး ဖဲလီၤဒုးဒီး အဝဲလဲၤပှၤကိးန့ၢ်ဝဲဒံၣ်အဖိနီၤ. ပှၤကိးလီၤဒုး အဒံၣ်အဖိသ့ၣ်တဖၣ်ဟဲတဲအီၤလၢ နတမ့ၢ်ယမိၢ်ဘၣ်နီၤ, ဒီးယၤသ့ၣ်တမ့ၢ်နဖိဘၣ်, ဒီးနလီၢ်အိၣ်နကဘၣ်က့ၤလီၤ. အဃိန့ၣ်ဒုး နဲတခါဒုး နကဲဝဲတၢ်ဝံတၢ်ကလၤအဃိန့ၣ်ဒုးဒီး လၢနလီၢ်နကျဲနီၤ, နကဘၣ်က့ၤလီၤနီၤ. ပှၢ်ဖဲလီၤဒုး အဝဲသးပှံၤထီၣ်ဝဲဒၣ်လဲၤကိးယလီၤနီၤ. တဲဒၣ်အါတဲ သုဘၣ်ဝီက့ၤဝီလဲၤမၤသးတဘၢဘၢညါ ဘၣ်မနုၤလဲၣ်တဲ, သးကအီၣ်သုခဲလၢာ်လဲၣ်တဲ. ပှၢ်ဖဲလီၤဒုး ပှၢ်သရၣ်တဂၤန့ၣ်ဒုး ကလုၢ်ဆူၣ်အီၤယလံနီၤ. သရၣ်တဂၤန့ၣ်တဲအီၤ နမ့ၢ်ဘူၣ်န့ၣ်အီၣ်လၢယၤတထံၣ် နၤအံၤနမၢထဲထဲညါ, ပှၢ်သရၣ်တဂၤန့ၣ် မၢတလါယဲၢ် တၢ်သရၣ်န့ၣ်ဒုးနၢၤဝဲနီၤ. ဒီးဖဲလီၤဒုးဒီး အဝဲသးပျံၤသရၣ်တဂၤန့ၣ်က့နီၤ, သးပျံၤလီၤဒုး ဖဲလီၤသရၣ်တဂၤန့ၣ်တဲအီၤ အံၤနက့ၤဧါတက့ၤဧါ, လီၤဒုးနမ့ၢ်တက့ၤဘၣ်န့ၣ် ယကမၤနၤလၢအဘၣ်တကွံာ်လဲၣ်. ပှၢ်ဖဲလီၤဒုးဒီး အဝဲသးပျံၤသရၣ်လီၤဒုး အဝဲတဲသရၣ်နီၤ, တဲဒၣ်တဲ သးကက့ၤလီၤတဲ. ဒီးဖဲလီၤဒုးဒီး မ့မ့ၢ်သီခါဒုး နဲၣ်က့ၤဝဲအပူၤအကျဲန့ၣ်နီၤ, နဲၣ်က့ၤဝဲအပူၤအကျဲလီၤဒုး ဖဲလီၤဒုးဒီး အတၢ်န့ၣ်ဒုး အတၢ်န့ၣ်လီၤမၢ်ညီယလီၤနီၤ. တုၤမ့ၢ်အတၢ်လီၤမၢ်လီၤဒုး ဖဲလီၤဒုးဒီး အဝဲသ့ၣ်မၤဝဲဒုး ဘၣ်ဒီးလဲၤဆှၢက့ၤန့ၢ်ဝဲလၢတၢ်သွၣ်ခိၣ်သ့ၣ်တဖၣ်န့ၣ်သုနီၤ, လဲၤနဲၣ်ဝဲအပူၤအကျဲန့ၣ်သုနီၤ. ဒီးဖဲလီၤဒုးဒီး အတၢ်န့ၣ်လီၤမၢ်လီၤဒုး လၢခံလၢလာ်လီၤဒုး ပှၢ် သ့ၣ်ညါဝဲလံနီၤ, အတၢ်န့ၣ်ဒုး ကလၢၤကၠီလံအဃိန့ၣ် ပှၢ်သရၣ်န့ၣ် သရၣ်ဖးဒိၣ်န့ၣ်နီၤ, တဲဒၣ်အံၤဒုးတဲ တဘျီဒုး တလိၣ်သူၣ်ကိၢ်သးဂီၤလီၤဘၣ်တဲ, ဘၣ်မနုၤအဃိလဲၣ်န့ၣ် ပှၤဟံၣ်တဖျၢၣ်ဒုး ကဲထီၣ်က့ၤလၢအဂ့ၤအဝါလီၤနီၤ. ဘၣ်မနုၤလဲၣ်န့ၣ် လၢညါခါဒုး ခီဖျိလၢအဝဲဘုၣ်ဒၣ်တၢ်တဂ့ၤတၢ်တဝါအဃိန့ၣ်ဒုး အကဲထီၣ်က့ၤလၢတၢ်ဝံတၢ်နါတၢ်ဝံတၢ်ကလၤဒီး အဝဲဟးအီၣ်ဝဲ ပှၤကညီနီၤ, တကးဒံးဘၣ်န့ၣ် အဝဲဟးထီၣ်ဝဲဒၣ်ပှၤကူပှၤကညီသ့နီၤ. အဃိန့ၣ်ဒုး ခဲခါဒုး ပဝီစံၣ်အီၤဒီးစံၣ်လၢာ်လံအဃိန့ၣ်ဒုး တလိၣ်သူၣ်ပျံၤသးပျံၤအီၤဒၣ်ဘၣ်နီၤ. အဝဲတဲဒၣ်ပှၤဒူဖိသဝီဖိလီၤ, ပှၤဒူဖိသဝီဖိသူၣ်ခုသးခုန့ၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢပှၤဒူဖိသဝီဖိသ့ၣ်တဖၣ်န့ၣ် တဘၣ်ပျံၤဘၣ်ဖုးအီၤဒၣ်ဘၣ်အဃိနီၤ. တဘျီန့ၣ်ဒုး ဖဲလီၤဒုး သရၣ်နီၤ, အဝဲဝီစံၣ်န့ၢ်ဝဲဒၣ်ပှၤ တဲဝံတၢ်ကလၤသ့ၣ်တဖၣ်န့ၣ်ဝံၤလီၤဒုးဒီး အဝဲတဲဝဲဒၣ်ပှၤဒူဖိသဝီဖိန့ၣ်နီၤ, တဲဒၣ်အံၤဒုးတဲ လၢခံလၢလာ်ဒီး မ့ၢ်ဟဲကဲထီၣ်သးနီၤ, ဒီးမ့ၢ်ဟဲပိာ်ထီၣ်ဒံးဒုး အမ့ၢ်ဟဲအိၣ်ထီၣ်ဒံးန့ၣ်သုနီၤ, အဃိန့ၣ်ဒုး လဲၤကိးသးလၢအဆိအချ့နီၤ, ဒီးသးဆိကမိၣ်ဒုး သးဝီစံၣ်တဘျီညါဒုးတဲ ဘၣ်သ့ၣ်ဒုး အဝဲကလၢာ်လီၤနီၤ, သးဆိကမိၣ်ဒုးတအိၣ်လီၤဘၣ်, ဘၣ်မနုၤအဃိလဲၣ်န့ၣ် အမ့ၢ်အိၣ်ဒံးဒုးနီၤ, အဃိန့ၣ်ဒုး လဲၤကိးသးလၢအချ့ဒုး သးကဟဲဝီက့ၤလၢာ်ကၠီလီၤနီၤ, ဒီးတဘျီဒုးဒီး သးဆိကမိၣ်ဒုး တဘျီဒုး လၢတၢ်တဂ့ၤတၢ်တဝါတၢ်ဝံတၢ်ကလၤသ့ၣ်တဖၣ်န့ၣ်ဒုး ဒီးသးလၢသီခါဒုးဝီဒုး ကက့ၤဝဲလၢာ်ကၠီလံအဃိန့ၣ်ဒုး တဘၣ်ယိၣ်ဘၣ်ဘှီ တဘၣ်ကိၢ်ဘၣ်ဂီၤတၢ်နီတမံၤမံၤဘၣ်နီၤ, တဘျီန့ၣ် အဝဲတဲဒၣ်ပှၤဒူဖိသဝီဖိဝံၤလီၤဒုးဒီး အဝဲတဲဒၣ်န့ၣ်နီၤ, တဲဒၣ်အံၤဒုးသးကက့ၤလီၤနီၤ, ဖဲဖဲလီၤဒုး ပှၤဒူဖိသဝီဖိသ့ၣ်တဖၣ်ဒုး အတၢ်ဟ့ၣ်ဒုးလီၤစုပူၤခီၣ်လဲၣ်ယံၤနီၤ, သနာ်က့န့ၣ်ဒုး သရၣ်တဂၤန့ၣ်ဒုး တဲအၢသးတဟံးဘၣ်တဲဒၣ်, တဲဝဲဒၣ်တလိၣ်ဘၣ်နီၤ, သးဝဲဒၣ်ဒုး သးဟဲမၤစၢၤသုယိယိလီၤနီၤ, ဒုးသးတၢ်သ့တၢ်ဘၣ်အိၣ်လီၤသးန့ၣ်ဒုးဒီး သးဟဲမၤစၢၤသုလီၤနီၤ, ဒီးတလိၣ်ဟ့ၣ်သုသး စုပူၤခီၣ်လဲၣ်သ့ၣ်တဖၣ်အံၤဘၣ်နီၤ, ဒီးဖဲလီၤဒုးဒီး အဝဲတဲပှၤဒူဖိသဝီဖိသ့ၣ်တဖၣ်လီၤဒုးဒီး အဝဲက့ၤဝဲဒၣ်လၢသဝီန့ၣ် တုၤမ့ၢ်အဝဲက့ၤသဝီလီၤဒုး ဖဲလီၤဒုး မ့မ့ၢ်သဝီတဖျၢၣ်န့ၣ်ပူၤဒုးနီၤ, ပှၢ်မုာ်ထီၣ်က့ၤလံနီၤ, ဒီးဖဲလီၤဒုးဒီး ပှၤတနၢ်ဟူလီၤ တၢ်သီၣ်တၢ်သဲယံၤဘၣ်နီၤ, တကးဒံးဘၣ်န့ၣ် ပှၤဖိဒံဖိသၣ်လၢတၢ်ကဟးထီၣ်တၢ်ကဟးအီၣ်ဝ့ကလၤသ့ၣ်တဖၣ်န့ၣ်အီၤဒီး ပှၤတနၢ်ဟူလီၤယံၤဘၣ်နီၤ, တကးဒံးဘၣ်န့ၣ် ဖဲပှၤအိၣ်ဝဲဒၣ်ဟံၣ်တဖျၢၣ်န့ၣ် အခိၣ်အဃၢၤနီၤ, တၢ်ကနံၤသီၣ်တၢ်ကဟီၣ်သီၣ်တၢ်ကကိးပသူသီၣ်ဒီး ပှၤတနၢ်ဟူလီၤယံၤဘၣ်, တဘျီန့ၣ်ဒုး တၢ်ဘှ့ၣ်တၢ်ဘှီလီၤနီၤ, တဘျီန့ၣ်ဒုး သဝီတဖျၢၣ်န့ၣ်အပူၤန့ၣ်ဒုး ကဲထီၣ်က့ၤတၢ်မုာ်တၢ်ခုၣ်လီၤနီၤ, အဃိန့ၣ်ဒုး သဝီတဖျၢၣ်န့ၣ်အပူၤန့ၣ်ဒုး ပှၤလဲၤဖဲလဲၣ်လဲၤနီၤ, အဟံၣ်ခီၣ်ထံးန့ၣ် ပှၤက့ၤဖဲလဲၣ်က့ၤန့ၣ် တဘၣ်နီတၢ်နီတမံၤမံၤဘၣ်, အဝဲအိၣ်မုာ်ဆိးပၢၤက့ၤဝဲတုၤမုၢ်မဆါနီၤ, ဒီး ဒီးတဘျီညါဒီး လၢသ့ၣ်ဂီၢ်ဒီး သူၣ်ကိၢ်သးဂီၤဒီး တအိၣ်ဝဲဒၣ်လီၤနီတမံၤမံၤဘၣ်နီၤ. အဃိန့ၣ်ဒီး တၢ်လီၤပျံၤဖိတခါဒီး ကတၢၢ်ဝဲဖဲလီၤနီၤ. အဃိဒီပုၢ်ဝဲၢ်မုၢ်ဂၤဖါတံၢ်ကိးဂၤဒဲး, ဒီးတၢ်လီၤပျံၤဖိတဖျၢၣ် မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအီၤဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၤဖါတံၢ်ကိးဂၤဒဲး ကိးဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.